Okay တမူတကိးသ့ၣ်နီၤ ခဲဒုးဝဲ ဟဲက့ၤလီၤတုၤလၢသုးက့ယဲၢ်နီၤ သုးက့ယဲၢ်ဃဲပာ်သဝီ ပကထိခုးမးနီၤ ပဟဲထီၣ်ကစၢၢ်ခဲ ထီၣ်ကစၢၢ်တၢ်ကိၢ်မး တၢ်ကိၢ်ဘ့ၣ်လၢဆ့ဂၤ လၢဃဲပာ်သဝီ န့ၣ်န့ၣ်န့ၣ် မုၢ်ဂၤနၤဒ်အီၤနၤလဲၣ် အမုၢ်ရၣ်နီၤ ဝဲဖိသၣ်သုးက့ယဲၢ် ခုးဘိခုးဘိ ယွၤတဲတဲဒဲးဒဲးဒီး ဒဲးဒဲးဒီးလဲလဲလီၤအံၤ မုၢ်မးတမူတကိးသ့ၣ်ဧၢ တၢ်လီၢ်လၢသုးက့ယဲၢ်မးနီၤ ဃဲပာ်သဝီနာ်က့ တၢ်လီၢ်ဖျဲၣ်ဒီးလဲၤဒီးသ့ၣ်ညါဘၣ် ဘၣ်ဘှဲၣ်ဘၣ် ယၤန့ၣ် ဝဲဟဲက့ၤလီၤလၢဃဲပာ်သဝီ ဟဲထီၣ်ကစၢၢ်နီၤကယၤနီၤ သ့ၣ်ညါ ဟဲက့ၤဒိဘၣ်လၢ ဟဲက့ၤလၢသဝီမုၢ်နီၤ က့ၤလၢဒူသဝီမုၢ်က့ၤနီၤ ဖိဒံဖိသၣ်မုာ်မး ပျီမးအံၤ ဘှဲဝဲဝဲဝဲ လၢကွၢ်မၤဝူသ့ၣ် ဘှဲလီၤခုးလၢမူကီးလၢကညးလၢ သုးက့ယဲၢ်န့ၣ် ဃဲပာ်သဝီ ဃဲပာ်သဝီ အလၢ ဟါ လၢ သုးက့ယဲၢ်မးနီၤ ဃဲပာ်သဝီ အတၢ်ကိၢ်ရၣ် ဝါ မုာ်မး ကိၢ်တဲတဲ လီၤပံာ် လီၤပံာ်ဘၣ်လီၤပံာ်န့ၣ်လီၤ ခဲန့ၣ်လၢသုးက့ယဲၢ်လီၤမး သုးက့ယဲၢ်ဃဲပာ်သဝီ မုာ်မးလၢန့ၣ် ဒိလၢန့ၣ် လဲၣ်မုာ်ဧါအံၤ, ဟါ, ကွၢ်လၢဘျး, မုာ်ဧါ, ဝဲဃ့, မုာ်ဧါ, ယီၢ်တပှၢ်နီၤ, အံၤလၢ ယက့ၤလၢဒဲမးဒဲ, ဖီမနုၤလီၤ, ဖီထံဂဲဒိၣ်, ဝံၤနီၤ, နဘၣ်အီထံတခွါယါဒီး, အိ မုၢ်တပှၢ်လီၤ, တၢ်ကိၢ်, တၢ်ကိၢ်ယၤ, တၢ်ကိၢ်ဖးဒိၣ်ဖးဒိၣ်, လၢဃဲပာ်လီၤန့ၣ်, အိၣ်လၢဃဲပာ်ဟဲကီးလီၤထိၣ်ဃုာ်ယၤဘၣ်ဘၣ်, မုာ်မးနီၤ, မုာ်ကါလၢမုာ်ဒီးကိၢ်မုာ်ဒီးကိၢ်, ယမၤကတပ့ၢ်ပီလၢၤဘၣ်, ယဖီတၢ်ယဝံၣ်လီၤဒီးထၢလီၤ, ယတပာ်လီၤလၢၤဘၣ်, ဘၣ်ယနစံၣ်လီၤမးဒီး, စံၣ်ခီတဘၣ်ဒိၣ်ဘၣ်, စံၣ်အိၣ်လၢၤဘၣ်ဃိန့ၣ် သ့ၣ်သၣ်အိၣ်သဲလဲလီၤ, ပှၤကဘူၣ်လၢၤဘၣ်, ဘၣ်ယိၣ်ဖိလံၤအိၣ်တၢ်, တၢ်နးတုၤချုး ကဲအီထံအီနိလံမး, လၢဃဲပာ်သဝီမုာ်မး, လၢသုးက့ယဲၢ် သုးက့ယဲၢ်, သုးက့ယဲၢ်ဃဲပာ်လဲလဲဖိ, ဃဲပာ်လဲလဲဖိမုာ်မးနီၤ, ထံကျီဝဲအံၤ, ထံကျီဝဲသ့ၣ်ဂ့ၤဝဲကဲလီၤမး, တၢ်ကိၢ်ပှၤတဆံးကဘၣ်ကၠီလၢဒီးဝဲ ပမ့ၢ်ရၤမူဟဲက့ၤထိၣ်ခုလၢသုးက့ယဲၢ်တကျၢၤဘၣ်, တဂၤဘၣ်တဂၤဘၣ်မၤနၤခါဒံး, ဘှဲမ့ၢ်ချ့ဘၣ်ထိၣ်ဒီဒူၣ်ဒီး ဃီလ့ဒီး လၢဆူဒံးန့ၣ် ပိာ်ခီခံဒီး ပှၤထိၣ်နပိာ်ခံလဲၣ်, နပိာ်ခံဒၣ်နတၢ် နကွၢ်နၤလီၤဘၣ်ဘၣ်, မၤစံးညါဆဲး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 န့ၣ် အဝဲနာ်က့ဘၣ်ထိၣ်ဆဲးဆဲးဆဲးမး, ဒ် ဟဲက့ၤထိၣ်ခုဒၣ်မံၤပှၤသဝီ ဒ်မံၤပှၤ ကတဲအီၣ်ဘၣ်မံၤဘၣ်, ဒီပုၢ် ပှၤဟဲက့ၤထိၣ်ခုလၢမံၤပှၤသဝီ မ့ၢ်မ့ၢ်ယၤ, ပျးလီၤနီၤ, အမၤရ့ ဒီးပှဲၤတၢ်ဖိလီၤမးဒီး, အဝဲပမၤတၢ်စဲးနီၤ, သုတသ့ၣ်ညါ ပသံက့ယဲၢ်ဒီး အိၣ်နာ်က့ဒုက္ခသည်ဒီး ပမၤဒီးထံဆးဒီး, တသ့ၣ်ညါပအိၣ်န့ၣ် ပသ့ၣ်ညါမးဒီး တလိၣ် နဘှဲးဘၣ်မ့ၢ်ချုးလၢ, လၢယဲၢ်ဃီလၢယဲၢ်, ဘှဲဘှဲဒ်လဲၣ်, တၢ်မၤလိဝဲအံၤ, ပမ့ၢ်ရၢမွဲက့ၤ ထိၣ်ခုလၢသုးက့ယဲၢ်ဝဲဒၣ်, ဖးနၤ, ဘှဲးဘှဲးညါ, ခုဒၣ်, တနၣ်ရံၣ်တမွဲ တနၣ်ရံၣ်တမွဲဝဲဒၣ်, မ့ၢ်မ့ၢ်ယၤ, ပျးလီၤနီၤ, ဖဲတၢ်ကိးန့ၣ် ဟဲက့ၤလၢမံၤပှၤသဝီမ့ၢ်ယၤ, ပက့ၤစံၣ်ဖျိလၢ, က့ၤစံၣ်ဖျိ, တလါ 70 ဘၣ်နာ်က့ တူၢ်ဆါဂီၤသးအံၤ, ဘၣ်တလါ 70 ဘၣ်လီၤ, မ့ၢ်တခါန့ၣ် နံၤအါက့ၤဘၣ်က့ၤနၤက့ၤ ဆိကမိၣ်လၢ ဖိလံၤတုၤရိကီမး, မ့ၢ်ထူၣ်စၢၤခုးဒီး မ့ၢ်ရၤမိၢ်ဒ်, တၢ်အီၣ်ကလီဟုသးဝါယါဒ် ထံၣ်ဘၣ်ဘုဟုဘၣ်ဃီမၤတၢ်ကဲလၢ, အမံၤပှၤတဲဒၣ်တုၤတၢ်ပျၢ်, အသးထူၣ်ခုးအဘီရှုမးတပၢ်, ပှၤလဲၤဃုထီန့ၢ်အဘီရှုဘျီ, ကဲကဲ, မံၤပှၤတဲအီၣ်ဘၣ်ဟုသးဘၣ်နီၤ, မံၤပှၤတဲအီၣ်ဘၣ်ဟုသးလၢၤဘၣ်နီၤ, မံၤပှၤတဲ, အီၣ်ဘျဲလံ, အီၣ်ဘျဲလံ, လဲၤထိၣ်ဘုခ့လၢညါဂီၤ မၤမ့ၢ်ကနၤနီၤ, မၤမ့ၢ်လီၤတံၢ်, နတၢ်ဒ်မဲာ်လီၤရၣ်သု, မၤမ့ၢ်ကနၤနီၤ, အဝဲဒၣ်အလီၤလံၤဖိ, အလီၤလံၤဖိမၤခွဲဆဲးဆဲးဆဲးလီၤ, နတဒ့အိၣ်တ့ၢ်နီၤ, ပီလီၤအံၤ, ဒိလဲၤလိၤလံ, ပှၤလီၤလံၤဖိတၢ်ဘှဲးခွဲးမၤဒိန့ၣ်မ့ၢ်ကၢ်က့ၤ, နကယီၤဘၣ်ဒီးလၢခီဒ့ဃီ, နဒိနဒီးဝံၤ ဘုချံလၢာ်လံတဲဝဲ, ဒီးဝဲမုၢ်မး ဖးဒ့လီၤလီၤ, ပျီမးလီၤ လၢသုးက့ယဲၢ်ပျီမး, သုးက့ယဲၢ်ဝဲ, ဝံၤမး, န့ၣ်, အဝဲ စစီအဲၣ်ပၢၣ်, ထိၣ်ခုကနၤဝဲ, မ့မ့ၢ်လၢပုၢ်ဒ့ဖိ အဝဲပှၤလီၤလံၤဖိန့ၣ်, ညီနုၢ်ဝဲ, ဝဲ မၤဘှဲးကနၤ, မၤဘှဲးကနၤတဲဝဲ, ဘှဲးကနၤန့ၣ်ညီဘၣ်တခါအံၤ, ဘှဲးကနၤန့ၣ်ဘှဲးအီၤမ့ၢ်ဘၣ်ဒိၣ်ဧၢ, မၤမၤကနၤ စစီဃ့ဝဲ, စစီဃ့ကနၤ, ဘုတမဲာ်လီၤနီၢ်မဲာ်လီၤရၣ်လံမီၢ်န့ၣ်, အဝဲဒုးကျီဘျဲကျီ, တဘျီ အစီစီကိးလီၤဘှံးလံနီၤ. မုၢ်တပှၢ်. မုၢ်တပှၢ်လီၤနီၤ. ပျီတပှၢ်လီၤ လီၤဘှံးန့ၢ်ဘၣ်တခါလၢ လီၤဘှံးန့ၢ်ဘၣ်နီၤ. လၢသုးက့ယဲၢ်မးက့လီၤ. ဟဲလီၤထီၣ်ခံလၢသုးက့ယဲၢ်. က့ယဲၢ်. ပီၢ်သူဧါဖဲလဲၣ် ဃဲပာ်. ဃဲပာ် ဃဲပာ်. ဃဲပာ် ဃဲပာ် လၢဃဲပာ်သဝီမး မုၢ်မး မုၢ်တပှၢ်လီၤ. ပှၢ်ထံဆးထံဆးတမူတကိး တၢ်လီၢ်ကျဲစ့တံလီၤ. လီၤတဲဘၣ်. စူၢ်ခ့ဒံးဖးန့ၢ်လီၤ. မုၢ်တပှၢ်တၢ်ကၠီကီၤနံၤလီၤ ကမှံကမှံလီၤ. ကၠီကီၤတသ့လၢကီၤနီတမံၤ. ဝ့ၢ် ဆူဘၣ်ပခီ ဝ့ၢ်. အဝဲလံၤဖိ. ဝံၤလီၤဝဲ. ပဒိၣ် ပဒိၣ်. ထိၣ် ကၠီဒိၣ်ထိၣ်. ထိၣ်သ့ယၤထိၣ်လီၤ. လီၤ. ယထိၣ်က့ၤဘှ့ၣ်က့ၤအနီၢ်. ထိၣ်တုၤလီၤ. တုၤဝဲလၢ်. နဒိဝဲလၢခါဒံး. မ့ၢ်ဘၣ်ဟါ. မ့ၢ် ယၤတံၢ် ယၤတဂ့ၤ. အလၢ်. တဟါ တအဲၣ်ဘၣ် တအဲၣ်ဘၣ်. တမၤညီနုၢ်ဘၣ်နီတဘျီ. တမၤညီနုၢ်ဘၣ် ဒ်သိး ဟဲဒိၣ်ထီၣ်လံလီၤ. ဝ့ၢ် တၢ်အံၤလီၤ. တၢ်တကျီလီၤမၤဘိလၢဝဲဖု နဝ့ၢ်ကၠီထိၣ်လဲၣ်. လုၢ်ဖိထီဖိနာ်က့ ဘၣ်သီၣ်ဝဲက့မး. လၢလၢဟါ ဝ့ၢ်စီၤအံၤမး ထိၣ်ဒံး ဃဲထိၣ်ဒံး. ဒ်ယဲယထိၣ်တဘၣ်က့. ခီဘှဲနၤ ကံတကးဝဲထိၣ်တသ့ဘၣ်. မုၢ်မး မုၢ်မး. မုၢ်မးလီၤဝဲ.